ယပှၤလိၣ်မုၢ်, တဲတဂ့ၤနီၤ, One, two, three, go. တနံၤညါဒီး ပကဒိတၢ်မူအသီနီၤ, ပဆဲဃံးဒၣ်မ့တမံၤနီၤ, ခဲန့ၣ်ဒုး ပက့ၤတြီဘၣ်ပြးထီၣ်လီၤ. နခါနံၤ ပှ့ၤဝဲမ့ၢ်ဒိၣ်ကဲးန့ၣ်, ဒုးကွၢ်ဖးဒိၣ်လံမး, ပှၤပၢ်, ယကွၢ်ကျီဘျဲးမးလံမးတဲနီၤ, ဘၣ်လိၣ်နံၤဘၣ်ဒီး ပၢ်မ့ၢ်ခါထံၣ်လီၤကွၢ်ဆိယသး, ဃၢၤထံၣ်လီၤ, ခါဒုး စးထံၣ်လိာ်သးဒီးတၢ်မူဒီးလၢအသီပဲာ်ဒီးလံနီၤအံၤ, ပကဒိတနံၤညါ ပကဒိတၢ်မူမးနီၤ, ပဒိမ့ၢ်ယမ့ၢ်မုၣ်နီၤ အပျဲၢ်ဝဲသးလၢဒဲပူၤန့ၣ်, ခါဒုးပကဟဲဒိတၢ်မူနီၤ, ပကလဲၤကွၢ်ဆူၣ်ယၤလံနီၤ ခါအိၣ်လၢဒဲပူၤန့ၣ်, ကွၢ်, မ့မ့ၢ်မုၣ်ဆဲဃံးသးလံနီၤလံနီၤ ကွၢ်နီၤ, မဲာ်တူၢ်နမ့ၢ်တူၢ်ရံ မဲာ်ဘ့ၣ်ဘၣ်လၢဆၢလီၤကဲလဲၣ်, ဒုးဝဲဒိၣ်ဟးဒီးမဲာ်ဘ့ၣ်ဆၢဝဲ, တူၢ်ကျၢၤ, ဟးဘူၣ်လၢဝဲ, ဟးဘူၣ်ဝဲ, အတဲဒၣ်တၢ်ဆၢဘၣ်လံတၢ်ဝဲယဲၢ်ဟီသ့ၣ်ယၤဘၣ်ဒီး, ကလူၢ်ဒီးတိၢ်မဲာ်တူၢ်တ့ၢ်ခီဘိဝဲ, တၢ်လိၣ်ကွၢ်ဘူၣ်လၢၤဘၣ်, ကွၢ်ဘူၣ်ဝဲဒီးဆီဝံၤတထံတစဲးဖိဒံဧါ, အပှၢ်လံဒၣ်ဒီး, တနံၤညါအံၤ, တနံၤညါဒီး ပကဒိတၢ်မူအသီနီၤ, ပဆဲဃံးဒၣ်မ့တမံၤနီၤ, ခဲန့ၣ်ဒုး ပက့ၤတြီဘၣ်ပြးထီၣ်လီၤ. နခါနံၤ ပှ့ၤဝဲမ့ၢ်ဒိၣ်ကဲးန့ၣ်, ဒုးကွၢ်ဖးဒိၣ်လံမး, ဝဲကၤဆံဂၤလံနီၤ ခိးကွၢ်ဒ်မးဒိတၢ်မူန့ၣ် တၢ်ဒ်လဲၣ်, မးတၢ်ကဘၣ်လိာ်သးယါခိးကွၢ်နီၤ, ဒိတၢ်မူနီၤ, ဒိမ့ၢ်ကမံယၤတဲဝဲဒၣ်, ပျဲထီၣ်သးလံ, ပျဲသးလံ, ပျဲသးလံမးကတၢ်ကဂ့ၤဧါနီၤ ခိးကွၢ်နီၤ, ကဟဲလီၤလီၤ, ကွၢ်ကွၢ်ကွၢ်, ဟဲလီၤဃီလံ လဲၤလီၤအံၤ, ကလဲၤလီၤနီၤ. န့ၣ် စးဒိဝဲလံနီၤအံၤ, န့ၣ် စးလံ စးလံ စးလံ, စးလံနီၤ. စးလံ စးလံ. ပဒိပူၤလံနီၤ ပက့ၤက့ၤအီၣ်ကွၢ်ပၠးလၢဒဲပူၤတတီၤနီၤ, ခိးကွၢ်ဒီးပၠးနီၤ. နကွၢ်ဒီးနပူၤန့ၣ်နီၤ, နလဲၤမူလိာ်လီၤ, လဲၤမူဒံးဘၣ်, ဘၣ်လဲၤဟီၣ်ကွၢ်ခၢမံၤ နမံၤပှၢ်နံၤညါ, ပှၤလီၤဖုနသူပှၤလီၤဃၢမံၤလီၤ, ယသူလူတၢ်ပာ်လဲၣ်, ပှၤဂၤနအိၣ်ခိးယၤကလဲၣ်, အလၢခိၣ်ဃၢမံၤလီၤ, ဒီးပှၤလီၤဖုနတၢ်ကွၢ်န့ၣ်ကျီဒုလီၤ, နခိၣ်န့ၣ် မၤန့ၢ်အနီၢ် 40 လီၤ, တၢ်ယုၢ်မဲာ်လီၤ အိၣ်နီၢ်ဒံးယၤဖိဖဲ, စီၤဖိသ့အိၣ်ဒီးလဲၤဘၣ်, တဘၣ်နီၤ, ပှၤပၢ်, ယကွၢ်ကျီဘျဲးမးလံမးတဲနီၤ, ဘၣ်လိၣ်နံၤဘၣ်ဒီး, ပၢ်မ့ၢ်ခါထံၣ်လီၤကွၢ်ဆိယသး, ဃၢၤထံၣ်လီၤကွၢ်ခိၣ်လီၤတဲဒၣ်ဒ်နီၤ, ယိလိၤလံနီၤ, ကွၢ်ခိၣ်ဂၤလိၤလံ, one two three go. ပှၤပၢ် ယကွၢ်ကျီဘျဲးမးယလီၤ, ဘၣ်သးထီၣ်မးလၢကၠိလၢကီၢ် ဒီဖျါဒီဂၤ, ဒီဖျါဒီဂၤဘၣ် ဖျါတုၤဖဲအံၤသ့ၣ်ကဲလီၤ, OK နီၤ, one two three, ဆီလဲၣ်, ခွါဧၢ, ထီၣ်ကၠိလၢနပုၢ်တဂၤန့ၣ်ကဲလံ, နဲဒီး, နမၤတၢ်တသ့, နကွၢ်ကျီတသ့လံဘၣ်ဒီး နတတဲတၢ်, ကဲနီၤ, ဟဲက့ၤလီၤဟးနီၤ, အိၣ်ခီနီၤ အိၣ်ခီနီၤ, အဖျါလၢသီလါစး, အမဲာ်ပိာ်ယုၢ်ကလၢဖံဟးန့ၣ်, တၢ်ဆဲးလီၤမဲာ်ယဲ, ဘၣ်ယိၤနၤသ့ၣ်နမဲာ်ညါလီၤ, ဘၣ်လၢကွၢ်လၢယဘၣ်ကွၢ်ဒၣ်လဲာ်ဒဲး, မဲာ်တၢ်န့ၣ်ဘၣ်ပာ်မ့ၢ်ဘၣ်လီၤ, ပာ်ဘၣ်တၢ်တၢ်ဆဲးလီၤမဲာ်ညါ ပာ်ဘၣ်ဘၣ်, ဘၣ်မဲာ်ပိာ်လိာ်ဖိဒူန့ၣ်ဟီ, ပိာ်လိာ်ဖိဟဲတဲပျးဒၣ်ဒံး တဲတဂ့ၤပိာ်လိာ်ဖိ, တဲတဂ့ၤနီၤ, စး one two three go. တဲဘၣ်နီၤဘၣ်ဒံးတဲန့ၣ်, ခီဖျိလၢဖိမုၣ်မၤလံဘၣ်မၤလံဖျဲးအဃိန့ၣ်, တယံာ်ဘၣ်န့ၣ်, ဖိမုၣ်ထီၣ်ဘၣ်ထံၣ်ရၣ်မုၣ်လီၤနီၤ, တဲလီၤ, စးလီၤ, ကွၢ်မဲာ်ဂ့ၤဖီလိာ်, ယဘၣ်ပံာ်ဒၣ် ယဘၣ်ပံာ်နံၤကဲလီၤဘၣ်လၢကျဲဝဲလဲၣ်, စးလီၤ, one two three, ကွၢ်လံမ့ၢ်, ဘၣ်တၢ်လၢမုၢ်ကီၢ်ဖီလိာ်ဖိတဲဝဲ, ခီဖျိလၢဖိမုၣ်မၤလံဖျဲး, ခီဖျိလၢဖိမုၣ်မၤလံဘၣ်မၤလံဖျဲးအဃိန့ၣ်, ခီဖျိလၢဖိမုၣ်မၤလံဘၣ်မၤလံဖျဲးအဃိန့ၣ်, ဝဲဝံၤဘျီ, တယံာ်ဘၣ်န့ၣ် ဖိမုၣ်ကထီၣ်ဘၣ်ထံၣ်ရၣ်မုၣ်လီၤ, တယံာ်ဘၣ်န့ၣ် ဖိမုၣ်ကထီၣ်ဘၣ်ထံၣ်ရၣ်မုၣ်လီၤ. စးလီၤ, one two three go. အပၢ်, ဖိမုၣ်မ့ၢ်ကဲဘၣ်ကသံၣ်, မ့ၢ်ဒၣ်လိၤလၢၤဘၣ်မုၢ်ကီၢ်နပဲာ်ခံယဲၢ်ယဲၢ်မ့ၢ်, တၢ်ယၤ, လၢဟီ, ဒီးသိးလၢန့ၣ်သိး, ဆၣ်မုၢ်ကီၢ်နအိၣ်လံ, ဆၣ်အိၣ်လံ, ကပဲာ်အီၤနခံကဲလီၤ, မုၢ်ကီၢ်အိၣ်လံပာ်ဃီလံ, ပကွၢ်ထံ, ပဘၣ်အိၣ်တၢ်လီၤ မုၢ်ကီၢ်အိၣ်လံကပာ်ဃီမုၢ်တၢ်န့ၣ် လီၤဘှံးမးယလီၤ, ယလီၤဘှံး, တဘၣ်, တၢ်လီၤ, တဲဘၣ်လံဧါ, တဲဘၣ်ဘၣ်ဘၣ် တကးဒံးဘၣ်မး, တကးဒံးဘၣ်ပၢ်, ဖိမုၣ်မ့ၢ်ကဲသံၣ်သရၣ်မုၣ်လီၤန့ၣ်ယါ, ဖိမုၣ်ကဟးဆဲးန့ၢ်ဒီးပှၤကသံၣ်လၢပှၤဆိးက့ဆါဘီသ့ၣ်တဖၣ်န့ၣ်, ဖိမုၣ်ဝံၤလီၤန့ၣ် ဖိမုၣ်န့ၢ်ဘၣ်တစ့ဒီဒူၣ်, ကျိၣ်ကျိၣ်စ့ကျိၣ်သ့ၣ်ဝဲကဟဲဒီဒူၣ်မးဘၣ်, တဲန့ၣ်လီၤဝံၤလီၤ, မ့ၢ်သးန့ၣ် ကွၢ်လံယါ, စးလီၤ, one two three go. တကးဒံးဘၣ်ပၢ်, ဖိမုၣ်ကဟးမ့ၢ်ထီၣ်ဘၣ်ကသံၣ်သရၣ်မုၣ်န့ၣ်ယါ, ဖိမုၣ်ကဟးဆဲးန့ၢ်ပှၤကသံၣ်, ပှၤဆိးက့ဆါဘီ ဖိမုၣ်ကဟးဆဲးန့ၢ်အီၤ, ဝံၤဘျီဒီး ကန့ၢ်ဘၣ်ဒီးကျိၣ်န့ၢ်ဘၣ်ဒီးစ့, ကျိၣ်ကျိၣ်စ့ကျိၣ်တဟဲ, တဲန့ၣ် ဘၣ်လၢကွၢ်တၢ်ဖျဲၣ်ဘၣ် နကွၢ်လီၤထံထံယါ, ဘၣ်လၢကွၢ်လၢက့, one two three go. တကးဒံးဘၣ်ပၢ်, ဖိမုၣ်မ့ၢ်ထီၣ်ဘၣ်ကသံၣ်သရၣ်မုၣ်န့ၣ်ယါ, ဖိမုၣ်ကဟးဆဲးန့ၢ်ပှၤကသံၣ်, ကဟးယါပှၤဆိးက့ဆါဘီ, ဖိမုၣ်ကန့ၢ်ဘၣ်ဒီးစ့, ကျိၣ်ကျိၣ်စ့ကျိၣ်တဟဲ, ဘၣ်တဲမ့ၢ်လဲၣ်မး, ဖိမုၣ်န့ၢ်ဘၣ်တစ့ဒီဒူၣ်, ဖိမုၣ်ကန့ၢ်ဘၣ်တစ့ဒီဒူၣ်, ကျိၣ်ကျိၣ်စ့ကျိၣ်သ့ၣ်ကဟဲမး ပၢ်တဲနီၤ, ဘၣ်တဲန့ၣ် ဘၣ်ဆ့ဘၣ်န့ၣ်ကလုၢ်မး, စးလီၤ, လၢအသီလီၤ, one two three go. တကးဒံးဘၣ်ပၢ်, ဖိမုၣ်မ့ၢ်ကဲဘၣ်သံၣ်သရၣ်မုၣ်န့ၣ်ယါ, ဖိမုၣ်ကဟးဆဲးပျါဒီးကသံၣ်, ပှၤဆိးက့ဆါဘီ ဖိမုၣ်ကဟးဆဲး, ဝံၤကန့ၢ်ဘၣ်ဒီးကျိၣ်ကျိၣ်စ့ကျိၣ် စံးပှၤယဲတဟဲ, သးခုယၤ ကွၢ်လၢနီၤ one two three go. ဒီးမ့ၢ်အပၢ်တၢ်ပဟးဆဲးန့ၢ်ပှၤကသံၣ်စ့ဒီး ဖိမုၣ်မ့ၢ်ဟဲထီၣ်လၢတဆူၣ်တချ့ဘၣ်ဒီး ပှၤဆဲးန့ၢ်က့ၤဝဲပှၤစ့. Two three go. တမ့ၢ်ဘၣ်မ့ၢ်ပၢ်, အတမ့ၢ်ဘၣ်မ့ၢ်ပၢ်တဲမူန့ၣ်, one two three go. အတမ့ၢ်ဘၣ်မ့ၢ်ပၢ်ဒီး အိၣ်ခိးကွၢ်မၤလၢသီနီၤ, one two three go. အတမ့ၢ်ဘၣ်မ့ၢ်ပၢ်ဒီး ဖိမုၣ်ဟးဆဲးန့ၢ်ပှၤကသံၣ်လဲၤလိဒီးအဝဲ, မ့ၢ်ဟဲထီၣ်လၢပမ့ၢ်တဆူၣ်တချ့ဘၣ်ဘျီဒီး ပှၤကဟဲဆဲးန့ၢ်ပှၤဘျီဘျီက့ယၤပၢ်. ဝဲတနံၤညါဒုးဟဲဒိတၢ်မူနီၤ လီၤဘဲထီၣ်လံဘီဒုး ပကအီၣ်မ့ၤလီၤအံၤ, အီၣ်မ့ၤဒံးဘီၣ်ဒံးမူတိၢ်ဒံး, ဆီဒံၣ်ဒံး, ဒံးသၣ်ဒံးကံကူထံနီၤ ဒံးမူတိၢ်, လီၤဘဲလံဒုး ပကအီၣ်လီၤ အံၤ လီၤဘဲကဲလီၤ, မုၢ်တူၢ်လီၤ လီၤဘဲယဲလီၤ, ဘီဘီမး, ဘုသးလိၣ်ဘၣ်လၢဖံလိၣ်, ဘီဘီလၢဘီဆဲးန့ၣ်, တၢ်ပၢ်နီၤ. ယကၠီဆီဒံၣ်ဧါ, မ့ၢ်ခဲလၢာ်, မ့ၢ်အူမး. ကဟံးဒီးအနီၢ်တ့ၢ်ဖိ, ဘၣ်ကွံာ်, ဘၣ်တဲနီၢ်မံၤဘၣ် ကိးဆိန့ၣ်က့ၤလီၤ ဝါသူကီး. ယမ့ၢ်ကိး ဝါထူတရံးကိးလီၤ ကိးဝဲဖိဒိၣ်ခွါနီၤ, ဝါထူတရံးကိး. ခီနီၤ ယမ့ၢ်ကိးဝါထူတရံးကိး မ့ၢ်တဲနီၤ, ဝါထူတရံးကိး. ဖိဒိၣ်ခွါပၢ်အိၣ်လၢဟံၣ်ဧါ. ယပၢ်ဂၤန့ၣ် အိၣ်မ့ၢ်လၢဟံၣ်မးမးဝဲ. တဲနီၤ, ဘၣ်ယလီၤလၢနဟီတဲနီၤ, တဲနီၤ, ဝါထူတရံးကိး. ပှၤပှၢ်မၤယဟံၣ်လီၤ လံာ်ဘ့ၣ်အပၢ်န့ၣ်, ဟ့ၣ်လီၤလၢနၤကဲဧါ. အနဟ့ၣ်လီၤလၢယၤ ယဖးဒံးတဘၣ်ဘၣ်, နဟ့ၣ်လီၤလၢအကစၢ်န့ၣ်, တၢ်ဒ်တၢ်ဂ့ၢ်လီၤ နလံာ်ဘ့ၣ်နတဲနီၤ, ဝါထူတရံးကိး. နဟ့ၣ်လီၤလၢယၤဒီး ဖးလၢဘၣ်ဘၣ်, နဘၣ်လဲၤဟ့ၣ်လီၤလၢယကစၢ်န့ၣ်. နလံာ်ဘ့ၣ်န့ၣ် ဖဲအံၤတၢ်ကျိၤလီၤတိၢ်လီၤဆီတအိၣ်ဘၣ်တဲနီၤ, အိၣ်လၢဖိမုၣ်ဒီး ကံၣ်ကၠိဆူၣ်န့ၣ်တၢ်လီၤတဲနီၤ, တဲနီၤ, ဝါထူတရံးကိး. တၢ်ဂ့ၢ်တၢ်ကျိၤတအိၣ်နီတမံၤဘၣ်, အိၣ်လၢဖိမုၣ်ကံၣ်ကၠိဆူၣ်ဒီး သရၣ်မုၣ်ဟ့ၣ်လီၤအလ့မၤဟ့ၣ်, သရၣ်မုၣ်ဘၣ်သးပှၢ်, သးပှၢ်မၤဟ့ၣ်လီၤအလ့ဒီး, တၢ်ဂ့ၢ်တၢ်ကျိၤကန့ၣ်လီၤ, တၢ်ဂ့ၢ်တၢ်ကျိၤကန့ၣ်လီၤ, ပစးတဲခီဒံးနီၤ, ဝါထူတရံးကိး. တၢ်ဂ့ၢ်တၢ်ကျိၤတအိၣ်နီတမံၤဘၣ်, အိၣ်လၢဖိမုၣ်ထီၣ်ကၠိကံၣ်ကၠိဒီး မၤဟ့ၣ်လီၤ အဝဲသးပှၢ်လ့ဒီး တၢ်ဂ့ၢ်အိၣ်န့ၣ်လီၤ. နကွၢ်ဃီၤဆိလီၤ ကွၢ်ဆိလံ ဝါထူတရံးကိး. အမ့ၢ်အမိၢ်ပၢ်ထံဃီကန့ၣ်လီၤ, အမ့ၢ်အမိၢ်ပၢ် တၢ်လၢအိၣ်မဲာ်ကီၢ်န့ၣ် သးခုသးခု, ဝါထူတရံးကိး. အတမ့ၢ်ဘၣ်ပၢ် တၢ်လၢအိၣ်မဲာ်ကီၢ်န့ၣ် သးခုသးခု. တမ့ၢ်ဘၣ်ပၢ်, အိၣ်မဲာ်ကီၢ်တမ့ၢ်ဘၣ် ဖိမုၣ်ထီၣ်ဘၣ်သရၣ်မုၣ်လံ, သးခုလံ. ဝါထူတရံးကိး. ပၢ်တမ့ၢ်ထီၣ်ဘၣ်အိၣ်မဲာ်, ပၢ်တမ့ၢ်အိၣ်မဲာ်ကီၢ်တခါဘၣ်, ပၢ်တမ့ၢ်အိၣ်မဲာ်ကီၢ်တခါဘၣ်, ဖိမုၣ်ထီၣ်ဘၣ်သံသရၣ်မုၣ်လံ သးခုလံ. ဖိမုၣ်ထီၣ်ဘၣ်သံသရၣ်မုၣ်လံ သးခုလံ. ဝါထူတရံးကိး. တမ့ၢ်အိၣ်မဲာ်ကီၢ်တခါဘၣ် ပၢ်ဧၢ, ဖိမုၣ်လၢဟီမၤကွၢ်လီၤ ဝါထူတရံးကိး. တမ့ၢ်အိၣ်မဲာ်ကီၢ်တခါဘၣ် ပၢ်ဧၢ, ဖိမုၣ်ထီၣ် မဲာ်ကီၢ်တခါဘၣ်, အိၣ်မဲာ်ကီၢ်တခါဘၣ်. ဝါထူတရံးကိး. ပၢ်တမ့ၢ်အိၣ်မဲာ်ကီၢ်တခါမ့ၢ်ဘၣ်, ဖိမုၣ်ထီၣ်ဘၣ်သံသရၣ်မုၣ်လံ သးခုလံ. ယတပိာ်နခိၣ်ဃံ, ဝါထူတရံးကိး. ယတပိာ်နခိၣ်ဃံဘၣ်, ဘၣ်လီၤကါခိၣ်လံဘၣ်, ဝါထူတရံးကိး. ယတပိာ်နခိၣ်ဃံဘၣ်ပၢ်, ယတဲနၤန့ၣ် တၢ်မ့ၢ်တၢ်တီလီၤ. မ့ၢ်တဲယၤ, နတလိၣ်တဲယၤန့ၣ်ဘၣ်နီၤ, နဘၣ်မၤသးမ့ၢ်ပှံၤတၢ်နီၤ. ဘၣ်တၢ်နကဖူလီၤလၢကီၢ်လါဒ့နီၤ. ယမ့ၢ်ထူတ့ၢ်နၤန့ၣ် ကလီၤတၢ်ဂ့ၤ လၢဝဲအီၤနီၤ တဲ တဲပူၤဒံး, တဲနီၤ, တဲနီၤ, ယကဘၣ်မၤန့ၣ်, ဘၣ်ပၢ်သးမ့ၢ်မၤဒီး, ပၢ်မၤမၤ ဝါထူတရံးကိး. နဘၣ်တဲအါန့ၣ်ဘၣ်နီၤ, နမ့ၢ်ထူတ့ၢ်ဒီးနကလီၤတဲလၢကီၢ်လါဒ့န့ၣ်. ဝါထူတရံးကိး. နဘၣ်လိၣ်တဲအါန့ၣ်ဘၣ်နီၤ, မ့ၢ်ထူတ့ၢ်ဒီးနလီၤတဲလၢကီၢ်လါဒ့န့ၣ် ယကလီၤနၤဂ့ၤနီၤ, မ့ၢ်လၢယဝဲၢ်ဟီ. ဘၣ်လိၣ်တဲတၢ်ကန့ၣ်ဘၣ်နီၤ, မ့ၢ်ထူတ့ၢ်ဒီးယကလီၤတဲလၢကီၢ်လါဒ့န့ၣ်, မ့ၢ်လၢယဝဲၢ်ဟီလီၤနၤဂ့ၤလီၤ. ကွၢ်လၢယမ့ၢ်တၢ်နီၤ ဝါထူတရံးကိး. နအံၤ နတပာ်ကဲယၤယၤ. တၢ်ပာ်ကဲဒံး, ဝါထူတရံးကိး. နအံၤ နတပာ်ကဲယၤယၤ. ဝါထူတရံးကိး. ပာ်ကဲဝဲ ပာ်ကဲဝဲ. ဆၢနုာ်လံန့ၣ်, နတကွၢ်လီၤ. တဲနၤ. တၢ်လၢ ယစဲန့ၣ်လံန့ၣ် နတကွၢ်လီၤယၤနီၤ. One, two, three, go. ယစဲန့ၣ်လံန့ၣ် နတကွၢ်လီၤယၤ.